ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤအံၤတၢ်ကစီၣ်လၢပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိန့ၣ်မ့ၢ်ဝဲဒၣ် ပယီၤသုးခးဖိသၣ်ဒီး sniper အဂ့ၢ်န့ၣ်လီၤ. KNU မုၢ်တြီၢ်တၢ်ကစီၣ် လါမၢ်ၡးထီၣ် 5 သီ 2022 နံၣ်အနံၤ မုၢ်တြီၢ်ကီၢ်ရ့ၣ်သုးက့ 5 အဟၢကဝီၤပူၤ ပယီၤသုးမီၤစိရိၤဒီး BGF သုးတဖၣ် ဟူးဂဲၤအါထီၣ်အဖီခိၣ် ဟးမၤနါစိၤတၢ် ဆီၣ်တံၢ်မၤနၢၤဝဲဒူဖိသဝီဖိ အကလုာ်ကလုာ်ဒ်အမ့ၢ်ဝဲဒၣ် တခးနါစိၤကျိမ့ၢ်ဂ့ၤ, ကတိၤပျံၤကတိၤဖုးဝဲဒၣ် ဒူဖိသဝီဖိ အိၣ်ထီၣ်ဝဲဒၣ် တပယူာ်ဃီန့ၣ်လီၤ. ပယီၤသုးမီၤစိရိၤအံၤ မၤသံမၤဝီတၢ် တရ့ဝဲပှၤကညီနီတဂၤဘၣ်. မ့ၢ်ထံၣ်သဝီဖိဒီးမၤသံ, မ့ၢ်ထံၣ်ပိာ်မုၣ်ပိာ်မၢၤမၤသံ, ဒီးမ့ၢ်ထံၣ်ဖိဒံဖိသၣ်န့ၣ် မၤသံစ့ၢ်ကီးဝဲန့ၣ်လီၤ. အဃိတလါညါအံၤဖဲလါမၢ်ၡးထီၣ် 3 သီ 2022 နံၣ်အနံၤ ဖိသၣ်ပိာ်ခွါဖိတဂၤလၢအမံၤမ့ၢ်ဝဲဒၣ် စီၤမီၣ်ထဲဆ့ၣ်လွံၢ်လၢအအိၣ်ဝဲဒၣ်လၢ ထူမီဒၢသဝီတဂၤ ဖဲအဟးလိာ်ကွဲအဆၢကတီၢ် ပယီၤသုးတဖၣ်ခးအီၤလၢ sniper ဒီးဘၣ်ဒိဝဲဒၣ်အခီၣ်ဒ့န့ၣ်လီၤ. ပယီၤသုးလၢအခးတၢ်တဖုအံၤန့ၣ်မ့ၢ်ဝဲဒၣ် ခမရ 34 ဝး ဒီး ခလရ 19 ပာ်ဖှိၣ်ထီၣ်လိာ်အသးဒီး ခမရ 341 ခမရ 342 အပှၤသ့ၣ်တဖၣ်န့ၣ်လီၤ. ဒီးဖိသၣ်ပိာ်ခွါဖိ 13 နံၣ် လၢပယီၤသုးတဖုအံၤခးဘၣ်ဒိအီၤတဂၤန့ၣ် အပၢ်အမံၤမ့ၢ်ဝဲဒၣ် အီၣ်မျိုးဝင်း အိၣ်ဝဲဒၣ်လၢထူမီဒၢသဝီ လူၢ်သီကီၢ်ဆၣ် မုၢ်တြီၢ်ကီၢ်ရ့ၣ်အပူၤန့ၣ်လီၤ. ဖိသၣ်ပိာ်ခွါဖိအံၤန့ၣ် ဘၣ်ဒိဝံၤအလီၢ်ခံ ဘၣ်တၢ်ကဟုကယာ်က့ၤအီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးဘၣ်တၢ်ဆှၢအီၤဆူတၢ်ဆါဟံၣ်န့ၣ်လီၤ. ဖိသၣ်ပိာ်ခွါဖိအံၤ ဘၣ်တူၢ်ဘၣ်ခီၣ်ဝဲဒၣ် ပယီၤသုးအတၢ်မၤအၢမၤသီလၢအတၢ်ကမၣ်တအိၣ်နီတမံၤဘၣ်န့ၣ်လီၤ. ပယီၤသုးမီၤစိရိၤတဖုအံၤန့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် ပထိၣ်သတြီၤအီၤဒီးပှၤကညီတသ့လၢၤဘၣ်. ခီဖျိလၢမၤသံမၤဝီတၢ်လၢတအိၣ်ဒီးတၢ်ဒိသူၣ်ဒိသးနီတမံၤဘၣ်န့ၣ်လီၤ. ပယီၤသုးအံၤန့ၣ် အတၢ်ပညိၣ်န့ၣ် အဲၣ်ဒိးဝဲဒၣ်လၢကညီဖိ ကအိၣ်လၢအတၢ်ပၢအဖီလာ်, ဒီးကညီဖိကဘၣ်ဒိးပၢအသးလၢအဝဲသ့ၣ်, ဘၣ်ဆၣ်ပမ့ၢ်ကွၢ်ကဒါက့ၤလၢအတၢ်ဖံးတၢ်မၤန့ၣ် အၢန့ၢ်ဒံးဆၣ်ဖိကီၢ်ဖိအဃိ, ကညီဖိသ့ၣ်တဖၣ်န့ၣ် ဘၣ်ဟံးထီၣ်ဝဲဒၣ်တၢ်စုကဝဲၤဒီး ဘၣ်ပၢၢ်ဆၢထီဒါအီၤန့ၣ်လီၤ. လၢတၢ်တူၢ်ဘၣ်ခီၣ်ဘၣ်ဒ်အံၤအဖီခိၣ်, ကညီဖိတနီၤမ့ၢ်အဲၣ်ဒိးကဲဝဲဒၣ် ပယီၤအကုၢ်ဘၣ်ဆၣ်, ကညီဖိအိၣ်ဒံးဝဲဒၣ် 90 မျးကယၤလၢ တအဲၣ်ဒိးတူၢ်ဃာ်အသးလၢပယီၤဘၣ်ဒီး တအဲၣ်ဒိးဒိးပၢအသးလၢပယီၤဘၣ်န့ၣ်လီၤ. ပယီၤသုးအတၢ်မၤအၢမၤသီအံၤ ဒ်ဆူၣ်ဒီး အဒုၣ်အဒါဒ်အါန့ၣ် ပကြၢးသ့ၣ်ညါ, ကညီဖိကြၢးသ့ၣ်ညါ, ဒီးကညီဖိကြၢးအိၣ်ဃူအိၣ်ဖိး ဒီးဖီၣ်လိာ်က့ၤစု, ဒီးမၤသကိးက့ၤတၢ်လၢတၢ်သးတဖျၢၣ်ဃီ တုၤလၢပတုၤလၢတၢ်မၤနၢၤအဖီတၢၣ်တစုန့ၣ်တက့ၢ်. တနံၤအံၤတၢ်ဂ့ၢ်လၢပပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိန့ၣ်မ့ၢ်ဝဲဒၣ် ပယီၤသုးခးဝဲဒၣ်ဖိသၣ်ပိာ်ခွါဖိတဂၤလၢ sniper အဂ့ၢ်, ဒီးမ့မ့ၢ်လၢပယီၤသုးအတၢ်ခးနါစိၤကျိဖးဒိၣ်လၢသဝီပူၤဒုးအိၣ်ဝဲဒၣ်ကိးမုၢ်နံၤဒဲးန့ၣ် မုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါဒုးသ့ၣ်ညါဘၣ်ပဝဲဒၣ် KNU မုၢ်တြီၢ်တၢ်ကစီၣ်ဒ်န့ၣ်လီၤ. တနံၤအံၤတၢ်ကစီၣ်လၢပဒိးန့ၢ်အီၤမ့ၢ်ဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.